လၢဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, တဂီၤညါအံၤန့ၣ်ဒီး အဝဲ ဂဲၤဆၢထၢၣ်ဒီး တပျၢ်ဘၣ်မဲာ်ပျၢ်နီၤ, ခွံဘျ့ထီၣ်ခိၣ်ဒိၣ်ခိၣ်ဒိၣ်ဆံးနီၤ, အဝဲဒၣ် တၢ်ဂ့ၢ်အဝဲတၢ်ဃ့ၢ်တၢ်မၤစၢၤအိၣ်ခံခါနီၤ, လၢအကဲထီၣ်ဝဲဒၣ်အသးလၢ ကစၢၢ်ခိၣ်တတီၤ လၢယိၤကီၢ်ကစၢၢ်ခိၣ်တတီၤဘျီန့ၣ်ဒီး လၢအဝဲကျဲမုၢ်ဖးဒိၣ်ကပၤတတီၤနီၤ, တိခိၣ်တခါန့ၣ်နီၤ အဝဲပှၤ ဘၣ်မူဘၣ်ဒါသ့ၣ်တဖၣ်န့ၣ် ပာ်ဖျါထီၣ်န့ၢ်ယၤ တဲဝဲဒၣ် ပှၤဒီပုၢ်ဝဲၢ်ခံဂၤနီၤ, အဝဲနီၤန့ၣ်မ့ၢ်လၢထူကဲနီၤ, ဝံၤဘျီန့ၣ်ဒီး အပုၢ်န့ၣ်မ့ၢ်လၢကၠီကျၢၤဒံ, အပုၢ်န့ၣ်လဲၤကဲ လဲၤထီၣ်န့ၢ်နီၤ, လဲၤကဲတပှဲၤ လဲၤကဲတပှဲၤလၢကံၢ်မဲပူၤနီၤ, မ့မ့ၢ်လၢအနီၢ်ဃီန့ၣ်ဒီး အဝဲအိၣ်တ့ၢ်ဝဲဒၣ်လၢဟံၣ်လၢကစၢၢ်ခိၣ်နီၤ, လၢအဝဲဆိကျိတၢ်ပၢလၢန့ၣ်တကပၤနီၤ, ယိၤကိးဝဲဒၣ်လၢ တၢ်ဘိမဲၣ်စီးနီၤ. တၢ်ဒီပုၢ်ဝဲၢ်ခံဂၤအံၤန့ၣ်နီၤ အမိၢ်ပၢ်န့ၣ်သံသဒၣ်အီၤလၢာ်လံ. အဝဲဒၣ်ခါခါအံၤန့ၣ် အိၣ်က့ၤဝဲဒၣ်ဒီးအဖါတံၢ်နီၤ, အဖါတံၢ်တဂၤန့ၣ်ဒီး အဝဲပကတဲတ့ၢ်မးလၢအတၢ်အိၣ်သးန့ၣ် တမ့ၢ်လၢဂ့ၤစ့ၢ်ကီးဘၣ်နီၤ, နးတချုးလၢအဖါတံၢ်တဂၤန့ၣ် အဝဲဒၣ် ပကတဲတ့ၢ်မးလၢအဖါတံၢ်န့ၣ် အဝဲဘၣ်ဒိဒီးကါနီၤ, ကါန့ၣ် တၢ်တကျၢၤန့ၢ်အီၤဝံၤဘျီန့ၣ်ဒီး အဝဲအိၣ်ဒီးတၢ်ဆါတခါလၢ မ့ၢ်မနုၤဆါလဲၣ်သ့ၣ်ညါဘၣ်နီၤ, ခါခါအံၤန့ၣ် ဆံၣ်ဆါတသ့ဘၣ်နီၤ, ဘၣ်ဝံဆံၣ်ဒၢထီဘိလီၤနီၤ. အဃိသတးဒီးန့ၣ်ဒီး အဝဲဒၣ် မ့မ့ၢ်လၢတၢ်ဖိသၣ်ခံဂၤခီန့ၣ်ဒီး ယဆိကမိၣ်သးလၢမ့ၢ်သ့ခီန့ၣ် အဲၣ်ဒိးတ့န့ၢ်အဒၢးနီၤ, ဘၣ်မတၤဒ်လဲၣ် လၢအပူၤကွံာ် 4 နံၣ်န့ၣ် အပၢ်သံ, အပၢ်န့ၣ်သံ, ဝံၤဘျီန့ၣ်ဒီး အမိၢ်န့ၣ်ဒီး သံကဒီးဖဲမဟိကဒီး အမိၢ်န့ၣ်ဘၣ် cancer သံ, အဃိသတးန့ၣ် အဝဲတၢ်ဒီပုၢ်ဝဲၢ်ခံဂၤဒ်သိးယတဲန့ၣ်နီၤ, အဝဲအနီၢ်တဂၤန့ၣ်မ့ၢ်လၢထူကဲ, အပုၢ်န့ၣ်မ့ၢ်လၢကၠီကျၢၤဒံ, အဝဲအနီၢ်ထူကဲတဂၤန့ၣ် မၤသးကဲပှၤပိာ်မုၣ်လၢမၤသးတအဲၣ်ပံဒီးဘၣ်, အဃိသတးဒီးန့ၣ်ဒီး အလီၤသးကညီၤနီၤ, တၢ်မိၢ်ပၢ်သံဘျီဒီး ဒၢးတအိၣ်လီၢ်တအိၣ်လၢၤဘၣ်, က့ၤထီၣ်ဝဲဒၣ်သးလၢအဝဲ အဖါတံၢ်အဒၢးန့ၣ်နီၤ, ဒီးဒၢးတဖျၢၣ်န့ၣ် ပှၤအိၣ်တပျုာ်ထုးဝဲခဲလၢာ်န့ၣ် ခွံဂၤန့ၣ်, ဒီးတမ့ၢ်ဒၢးဒိၣ်က့ဘၣ်နီၤ, ဒၢးဖိက့လီၤ. အဝဲဒၣ်အဖါတံၢ်ဒၢးဖျၢၣ်န့ၣ် ပှၤလဲၤတ့စၢၤအီၤက့လီၤ တဲဝဲဒၣ်, ပှၤလဲၤတ့စၢၤအီၤက့လီၤ, တ့ဝဲဒၣ်ဝံၤတယံာ်တမီၢ်ဒုးတယံာ်တမီၢ်ဒံးဘၣ်. အဃိသတးဒီးန့ၣ်ဒီး ပှၤဘၣ်မူဘၣ်ဒါနီၤ, ဒူသဝီခိၣ်နၢ်ဖဲန့ၣ်သ့ၣ်တဖၣ်ပာ်ဖျါတဲဝဲဒၣ်လၢမ့ၢ်သ့န့ၣ်ဒီး အဲၣ်ဒိးတ့န့ၢ်တၢ်ဒီပုၢ်ဝဲၢ်ခံဂၤအံၤနီၤ အဟံၣ်တဖျၢၣ်, တဲဝဲဒၣ်မ့ၢ်ဒိးန့ၢ်ဘၣ်တၢ်မၤစၢၤနီတကလးယဲၢ်မၢန့ၣ်ဒုး ယၢလီၤ တဲဝဲဒၣ်ကန့ၣ်မ့ၢ်နီၤ. အဃိသတးန့ၣ်ဒီး အဝဲတၢ်လီၢ်နီၤ လၢအဝဲဒၣ်ထူကဲဒီးကၠီကျၢၤဒံအိၣ်တၢ်အလီၢ်တၢ်ဒီပုၢ်ဝဲၢ်ခံဂၤအလီၢ်န့ၣ် အိၣ်ဝဲဒၣ်ကၠီကၠိလိာ်သးဒီးယၤဖးယံာ်ညါနီၤ, ယကနၣ်ဒီးန့ၣ် တဲဝဲဒၣ် နလဲၤလၢကါန့ၣ် တတုၤနီတဆိဘၣ်နီၤ, နဘၣ်လဲၤဝၢ်လီၤဒၢးစဲးကဲတကုာ်ဖိဒံး တဲဝဲဒၣ်. အဃိန့ၣ်ဒီး ယကနၣ်ဃီကျဲဒုး အယံၤတကးဒံးဘၣ်ဒီးကျဲကီပၠးဒီးနီၤ, အဃိတၢ်မၤတဘၣ်ဘၣ်, တၢ်လဲၤဟ့ၣ်တၢ်မၤစၢၤန့ၣ် အါတက့ၢ်လၢတၢ်လီၢ်တၢ်ကျဲမၤသးဒ်န့ၣ်လီၤ. အဃိန့ၣ်ဒီး အဝဲဒၣ်သုမ့ၢ်အဲၣ်ဒိးမၤစၢၤဘၣ်ဖုး အဝဲပှၤဒီပုၢ်ဝဲၢ်ခံဂၤအံၤ လၢကန့ၢ်က့ၤဝဲဒၣ်အဒၢး ကဒိးန့ၢ်ဘၣ်ဝဲဒၣ်ဒၢးဖိတဖျၢၣ်အဂီၢ်န့ၣ်ဒီး ယဆိကမိၣ်သးလၢသုဆဲးကျိးလၢယၤသ့, သုဆဲးကျိးလၢယၤသ့န့ၣ်လီၤ. အဝဲအံၤမ့ၢ်ဝဲဒၣ် ထူကဲ ဒီးကၠီကျၢၤဒံဒီပုၢ်ဝဲၢ်ခံဂၤ မိၢ်ပၢ်သံလၢာ်လံ, ကဲဝဲဒၣ်ပှၤဖိၣ်ဃဲ အိၣ်က့ၤဝဲဒၣ်ဒီးအဖါတံၢ် လၢအတၢ်အိၣ်ဆူၣ်အိၣ်ချ့တဂ့ၤဘၣ်တဂၤ, ဘၣ်ဝံဆံၣ်ဒၢ အဖါတံၢ်သနာ်က့ ဒူသဝီခိၣ်နၢ်တဲယၤလၢ ဘၣ်လဲၤလၢတၢ်ဆါဟံၣ်ထီဘိ, ကသံၣ်သရၣ်သ့ၣ်အီၤလၢကဘၣ်လဲၤမၤကွၢ်အတၢ်ဆူးတၢ်ဆါန့ၣ် ထီဘိထီဘိလီၤ. အဃိသတးဒီးန့ၣ်ဒီး ပှၤဘၣ်မူဘၣ်ဒါဖဲန့ၣ်သ့ၣ်ညါဝဲဂ့ၤ တဲဝဲဒၣ်လၢပှၢ် ဆှၢထီၣ်ဆှၢလီၤက့ၤ လၢာ်က့ၤလၢအဝဲဒၣ် အကစၢ်က့န့ၣ် တတဲဘၣ် လၢာ်က့ၤလၢပှၤဆှၢတၢ်တဒူၣ်သ့ၣ်တဖၣ်န့ၣ် အစ့စ့ၢ်ကီး တဲဝဲတၢ်ကီကဒီးစ့, အဃိသတးဘၣ်ကွၢ်ကဒီးအဖိဒိၣ်ခံဂၤဒီး လၢအကစၢ်ဂီၢ်န့ၣ် တၢ်ဘၣ်အီၤဖးနးညါန့ၣ်လီၤ တဲဝဲဒၣ်နီၤ. အဝဲန့ၣ်ဒၢးတိခိၣ်တဖျၢၣ် 우리 헤어졌던 수요일 밤이 기억나. 말없이 걸었었던 너와의 마지막 밤. 우리 헤어졌던 수요일 밤이 기억나지 않게, 기억나지 않게. ခံဖျၢၣ်တဖျၢၣ်န့ၣ် ဖဲမနၤလီၤ. ဖဲကနဲစုၣ် အဝဲဒၣ်ပှၤဟံၣ်ကစၢ်န့ၣ် မံၤလၢနီၢ်ဆ့ယိၤ, နီၢ်ဆ့ယိၤ, ဆ့ယိၤလၢပှၤလဲၤအိၣ်ဖျဲၣ်လီၤလၢဆ့ယိၤ ဆ့ယိၤတၢ်ဆါဟံၣ်န့ၣ်လီၤ. မ့ၢ်လၢနီၢ်ဆ့ယိၤအိၣ်ဒီးပှၤဟံၣ်ဖိဃီဖိခဲလၢာ်န့ၣ် ယဲၢ်ဂၤ, ဖဲမနၤန့ၣ်ဒီး အဒၢးအူအီၣ်ဝဲဒၣ်. အဃိသတးဒီး တၢ်လီၢ်ဝဲန့ၣ် ကိးဝဲဒၣ်လၢကနဲစုၣ်, ကနဲစုၣ် အဝဲဒၣ်တမူတကိး လၢ Facebook ဖဲကနဲစုၣ် ခံဂၤသၢဂၤ အဝဲဒၣ်ဆှၢန့ၢ်ယၤ တၢ်ဂီၤ ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ် တဲဝဲဒၣ်လၢမၤစၢၤ သ့လၢကျဲတဘိဘိစ့ၢ်ကီးဧါ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး အဝဲအံၤဒီးကဲထီၣ်ကဒီးဝဲဒၣ် အပှၤဃ့တၢ်မၤစၢၤတခါကဒီး ကနဲစုၣ်န့ၣ် လၢညါယလဲၤတ့ၢ်န့ၢ်ဘၣ်ပှၤဟံၣ်တဖျၢၣ်လံက့ၤ ပကိးဝဲဒၣ် မုၢ်အမၢလၢကၠဲး တ့ၢ်န့ၢ်အဒၢးဝံၤတဖျၢၣ်လံ. ဒီးအဃိသတးဒီးပှၤဒၢးလၢအူအီၣ်တဖျၢၣ်အံၤန့ၣ် အိၣ်ဘူးလိာ်သးဒီးမုၢ်အဖံခိးဒဲ, ဖံခိးဒဲတဂၤဃီလၢအဝဲ အအိၣ်လၢဒၢးတဂၤလီၤ. အနီၢ်ဃဲၤဃဲၤနီၢ်ဆံးကိာ်ဖိ လၢဒၢးဖိဆံးတဖျၢၣ်အပူၤ ပှၤဒၢးအူအီၣ်န့ၣ် အိၣ်ဘူးလိာ်သးဒီး အဝဲဒၣ် ဖံခိးဒဲအဒၢး, အဝဲဒၣ်အိၣ်ဘူးလိာ်သးဘၣ်ဆၣ်သနာ်က့ အဝဲဒၣ်ဒၢးတဖျၢၣ်အံၤန့ၣ် အိၣ်ဝဲဒၣ်ဒူၣ်ဖိထၢဖိခဲလၢာ်န့ၣ် ယဲၢ်ဂၤန့ၣ်လီၤ. တၢ်န့ၣ်အူအီၣ်သး လၢကျဲဒ်လဲၣ်ခီန့ၣ်ဒီး ယတဲတဘၣ်ဘၣ်. ဘၣ်ဆၣ်သနာ်က့ဒီးန့ၣ်ဒီး ပှၤဃ့ထီၣ်တၢ်မၤစၢၤ လၢဖံးစၢၤမၤစၢၤ ကသ့ လၢကျဲတခါခါစ့ၢ်ကီးဧါ. အဒၢးန့ၣ်ဒုးအူအီၣ်လၢကၠီၣ်ဖ့ရ့, ပှၤဟံၣ်ကစၢ်ဒုးတဘၣ်တၢ်နီတမံၤဘၣ် တဲဝဲဒၣ်စံၣ်ဝဲဒၣ်ချုး, မ့မ့ၢ်လၢအတၢ်ဖိတၢ်လံၤဒုး လွဲၤက့ၤဝဲဒၣ်လၢမ့ၣ်အူပူၤခဲလၢာ်ခဲကၠီန့ၣ်လီၤ. ဝံၤဘျီန့ၣ်ဒီး ယဆိကမိၣ်လၢကနဲစုၣ်တဖျၢၣ်အံၤ အဝဲဒၣ် ယတတ့န့ၢ်အီၤလၢဒၢးဒီဖျၢၣ်ဘၣ်. ဘၣ်မတၤလဲၣ် အဝဲအိၣ်လၢကျဲမုၢ်ဖးဒိၣ်, ယဆိကမိၣ်လၢတၢ်ဖံးစၢၤမၤစၢၤလၢအဂုၤအဂၤသ့ၣ်တဖၣ်န့ၣ် လဲၤကတုၤ, ပှၤလၢအသူၣ်အိၣ်သးအိၣ်တၢ်သ့ၣ်တဖၣ်ဒီးလဲၤမၤစၢၤအီၤ ကန့ၢ် ယဆိကမိၣ်ကန့ၢ်မ့ၢ်နီၤ, ကန့ၢ်ဝဲတဂၤတမၢအခံမၢအလွံၢ်မၢအယဲၢ်မၢအကွၢ်လၢပှၤကမၤစၢၤဘၣ်သး, အဃိသတးဒီးန့ၣ်ဒီး ယဆိကမိၣ်သးလၢ ဒီပုၢ်ဒီဝဲၢ်သ့ၣ်တဖၣ် သုမ့ၢ်အဲၣ်ဒိးမၤစၢၤဘၣ်ဖုးအီၤသ့ၣ်သ့ၣ်, နီၢ်မ့ၢ်အိၣ်လၢကျဲကပၤယဲန့ၣ် ဆိကမိၣ်သးပတ့န့ၢ်အီၤဒီးတကလးယဲၢ်မၢဒီး ယဆိကမိၣ်သးလၢဘၣ်ဒီး အတကဲထီၣ်ဘၣ်, ဘၣ်မတၤဒ်လဲၣ်န့ၣ် အိၣ်ဝဲဒၣ်လၢကျဲကပၤယဲန့ၣ်ဒီး ဒၢးကဘၣ်ဒိၣ်တစဲးဖိ ယဆိကမိၣ်ဒ်န့ၣ်မ့ၢ်နီၤ. အဃိန့ၣ်ဒီး ယဆိကမိၣ်သးလၢပကမၤစၢၤအီၤဖဲမၤစၢၤအီၤသ့, မၤစၢၤအီၤသ့, လၢက့ဒီးကွၢ်ဖဲကန့ၢ်န့ၣ် သၢမၢအလွံၢ်မၢအယဲၢ်မၢဧါ, အဃိသတးဒီးန့ၣ်ဒီး အဝဲအံၤကဲဝဲဒၣ်ဒၢးခံဖျၢၣ်တဖျၢၣ်ကဒီး လၢ ဒုးသ့ၣ်ညါ တမူတကိးသ့ၣ်တဖၣ်လၢမ့ၢ်အဲၣ်ဒိးမၤစၢၤ အဝဲဒၣ်သုဆဲးကျိးယၤသ့, ယကလဲၤကွၢ်ဟံၣ်မၤစၢၤဒၣ်ဝဲ မ့မ့ၢ်လၢကနဲစုၣ်ဖျၢၣ်ဒီးဘူးတစဲး, ဘၣ်လဲၤလီၤအိၣ်ဖဲအံၤ လဲၤလီၤလၢမဲၢ်ဆီး မဲၢ်ဆီးလဲၤလီၤလၢမဲၢ်လမၣ် မဲၢ်လမၣ်ဆၢလၢတစဲးဖိ ပကိးလၢကနဲစုၣ်လီၤ. တၢ်လီၢ်တတီၤန့ၣ်ဒုးလဲၤဘၣ်, တၢ်ကီတၢ်ခဲတအိၣ်ဘၣ် မ့မ့ၢ်လၢတၢ်လ့လိာ်ကျဲ, မ့မ့ၢ်လၢထူကဲဒီးကၠီကျၢၤဒံအဒၢးန့ၣ်ဒုးကီကတုာ် ကျဲဖးယံၤလီၤ. အဃိသတးဒီးဝဲန့ၣ်ဒီး မ့ၢ်ဝဲဒၣ် ပှၤဒၢးခံဖျၢၣ် လၢဃ့ထီၣ်ဝဲဒၣ်တၢ်မၤစၢၤ ဝံၤဘျီန့ၣ်ဒီး ယပာ်ဖျါထီၣ်ဒုးသ့ၣ်ညါက့ၤ တမူတကိးသ့ၣ်တဖၣ်န့ၣ်လီၤ. သးမ့ၢ်အိၣ်ဆဲးကျိးယၤ အဲၣ်ဒိးမၤစၢၤဘၣ်သးဖဲလဲၣ်တဖျၢၣ်လဲၣ် တဲကျၢၤယၤ, မ့မ့ၢ်လၢအဝဲဒၣ် လၢသုးက့ယဲၢ်တကပၤ လၢပှၤဘၣ်ကီဘၣ်ခဲပှၤစံၣ်ပယီၤသ့ၣ်တဖၣ်န့ၣ် တၢ်မၤစၢၤဒုးယအိးထီၣ်တူၢ်လိာ်ဒံးဒၣ်တၢ်လီၤ. မဟါန့ၣ်ဒီး ဟဲဝဲနုာ်ဝဲဒၣ် လၢပဒီပုၢ်ဝဲၢ် လၢကီၢ်ချၢ ဆှၢဃီၤဝဲဒၣ်ခဲလၢာ်န့ၣ် 13 ဂၤန့ၢ်ကဒီးဝဲဒၣ်စ့ဖဲန့ၣ်ဒီး 20000 မၢ လၢညါတဝီန့ၣ် ဆှၢဃီၤလံ န့ၢ် 800,000 ဘျဲၣ်ညါ လၢညါတဝီန့ၣ် လၢပှၤစံၣ်မှံဟးဖျိးသ့ၣ်တဖၣ်အဂီၢ် တဘျီညါအံၤ ဟဲဝဲနုာ်ဒီးလံ 200,000 မၢ အဃိသတးဒီးန့ၣ်ဒီး တၢ်တခါန့ၣ်ဒီး ပတသးပ့ၤနီၣ်စ့ၢ်ကီးဘၣ် ဖဲတၢ်ကီတၢ်ခဲအိၣ်ထီၣ်အလီၢ်ဒီး အါတက့ၢ်လၢပှၤသ့ၣ်နီၣ်ဘၣ်ယၤ မ့ၢ်တဲလိၤလိၤမ့ၢ်နီၤ တၢ်ဆၢကတီၢ်ခါအံၤ အဃိသတးန့ၣ်ဒီး ယဲဒၣ်သနာ်က့ ယတမ့ၢ်ပှၤသူပှၤပှိၤဘၣ်, ဃ့မ့ၢ်န့ၢ်ဒီးန့ၣ် ဃ့တၢ်သးကညီၤလၢဒီပုၢ်ဒီဝဲၢ်သ့ၣ်တဖၣ်အိၣ်, ဃ့မ့ၢ်န့ၢ်ဒီးန့ၣ် မ့ၢ်တန့ၢ်ဘၣ်ဃီဒီး တဘၣ်နီတမံၤဘၣ်, တမ့ၢ်တၢ်မၢဆူၣ်ဘၣ်, သုစ့မ့ၢ်အိၣ်ဒီးသုမၤ, သုမၤစၢၤ, စ့မ့ၢ်တအိၣ်ဘၣ်ဃီဒီး တဘၣ်တၢ်နီတမံၤဘၣ်, အဝဲအံၤမ့ၢ်ဝဲဒၣ်တၢ်သးအိၣ်လီၤနီၤ, တမ့ၢ်တၢ်မၢဆူၣ်ဘၣ်, အဃိသတးန့ၣ်ဒီး ကွၢ်ဖဲသုမၤန့ၢ်သုမၤသ့, ကွၢ်ဖဲသုမၤကဲ, မၤမ့ၢ်တန့ၢ်ဘၣ်ဃီ တဘၣ်တၢ်နီတမံၤဘၣ်နီၤ. အဝဲအံၤမ့ၢ်ဝဲဒၣ် တဂီၤညါအံၤ တၢ်ပာ်ဖျါဘၣ်ဃးဒီးတၢ်ဖံးစၢၤမၤစၢၤသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးတနံၤညါအံၤဃီန့ၣ်ဒီး ယမ့ၢ်ချုးမ့ၢ်နီၤ ဖဲဟံၣ်ဖဲကနဲစုၣ်တဖျၢၣ်ဒီးဘူးတစဲးဖိ, ယဆိကမိၣ်သးလၢယကလဲၤနုာ်လီၤကွၢ်စူၣ်ကွၢ်တဘျးဖိသ့ၣ်သ့ၣ်ဧါ, တၢ်ဆၢကတီၢ်မ့ၢ်အိၣ်နီၤ, အဃိသတးဒီးန့ၣ်ဒီး မၤတဘၣ်ဘၣ်, ကဘၣ်လဲၤကွၢ်တစဲးဖိ, ဝံၤဘျီန့ၣ်ဒီး ကန့ၢ်ဟဲက့ၤပာ်ဖျါဒုးသ့ၣ်ညါဘၣ် ဒုးသ့ၣ်ညါဆူတမူတကိးသ့ၣ်တဖၣ်အိၣ်တဘျီကဒီးနီၤ. တဂီၤညါအံၤ ဆိကမိၣ်သးလၢယကပာ်ဖျါဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤထဲထဲအံၤလီၤ. တၢ်ဘျုးလီၤ.